ဂီၤနံၤဟါလၢအဂ့ၤ ကီၢ်သူလ့ၤဖိမုၣ်ဖိခွါ ပပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ပှၤတနီၤနီၤတဲဝဲလၢဟီၣ်ခိၣ်ဖျၢၣ် တနီၤနီၤတဲဝဲလၢဟီၣ်ခိၣ်ဘ့ၣ်, အဃိသတးန့ၣ်ဒီး လၢပှၤကလုာ်အိၣ်လၢဟီၣ်ခိၣ်တဖျၢၣ်အံၤ ဟီၣ်ခိၣ်တဖျၢၣ်ညါအံၤအဖီခိၣ်န့ၣ်ဒီး ကီၢ်သူလ့ၤဖိမုၣ်ဖိခွါ ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤ သုကမၤမုာ်အီၣ်ဝံၤ ပှဲၤဂံၢ်ပှဲၤဘါ ကၢပှ့ၤကၢကလံၤ အိၣ်ကၢအိၣ်ခီ ဃူလိာ်ဖိးလိာ် လဲၤထီၣ်လဲၤထီန့ၣ်မ့ၢ် တံၤသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကီၢ်သူလ့ၤဖိမုၣ်ဖိခွါသ့ၣ်တဖၣ်ဒိၣ်ပှဲၤလၢအဆံးကတၢၢ်န့ၣ်လီၤ. ဒီးတနံၤညါအံၤဟဲနုာ်လီၤဖဲအံၤ တံၤသုးက့ယဲၢ်ဟဲနုာ်လီၤကဒါက့ၤလံ လၢအတၢ်ကွၢ်အဖီခိၣ် အတၢ်ကနၣ်အဖီခိၣ် ဒီးကဟ့ၣ်ထီၣ်အတၢ်ထံၣ်အတၢ်ပဲာ်ထံနီၤဖးလီၤ. ဒီးပတဂၤဒုး ပတဂ့ၤလၢာ်အၢကၠီဘၣ် ထီဘိပတဲလီၤ. ဆှီဘ့ၣ်ဒီးကမ့ၢ်ဝဲဆှီပံာ်ဒီး ဆှါဘ့ၣ်ဆှါကကျၢၤလီၤ. သ့ၣ်ထီၣ်ရိၤဒီးသ့ၣ်ကျၢၤ ဝၣ်ထီၣ်ရိၤဒီးဝၣ်ကျၢၤလီၤနီၤ. ပိာ်တလိာ်ပဒဲပဒုဒုး ပလၢထီၣ်ပှဲၤထီၣ် ပတၢ်မိၣ်န့ၢ်သးလီန့ၢ်ဝဲတသ့တဘၣ်ဘၣ်. အဃိသတးန့ၣ်ဒီးကနၣ်ဒီးကွၢ် တနံၤညါအံၤန့ၣ်ဒီး ပထံၣ်ဘၣ်တၢ်အါမံၤလီၤ. ဒီးကသီၣ်ဝဲလၢကျဲအါဘိလီၤ. ဒီးပမ့ၢ်လူၤကွၢ်က့ၤလၢ comment ဖိတၢ်ဖိတၢ်ခဲလၢာ်ခဲဆ့န့ၣ်ဒီး တၢ်ဒ်သိးထီဘိပတဲလီၤ မိၢ်လုၢ်အဖိထိၣ်ဝံဖထံဒီး ဖိအါဒီးတၢ်တ့အီၤအါမံၤဒီး ဟီၣ်ခိၣ်ချၢဃံပၢၢ်တဘၣ်လိာ်တၢ်တ့မိၢ်ဖိတဒ်သိးဒီး အဃိသတးန့ၣ်ဒီး အရ့ဒိၣ်တမံၤလၢပဘၣ်ကွၢ်ထံတၢ် ဒီးကၠီၤထံက့ၤတၢ် တၢ်ကမၣ်တၢ်အဘၣ် ဒီးပကကၠီၤက့ၤအီၤလီၤတံၢ်လီၤဆဲး, ပမ့ၢ်တၢ်ဘၣ်တ့အထီကတၢၢ် ဒီးပအိၣ်ဒီးပဝံညံၣ်ပသးကလၤ, အဃိသတးန့ၣ်ဒီး တၢ်လၢပအဲၣ်ဒိးတဲဟဲန့ၣ် တၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ်အသိးန့ၣ် ဒီးကနၣ်ဒီးကွၢ်နီၤ. တံၤသုးက့ယဲၢ်ကဟ့ၣ်ထီၣ်တၢ်ထံၣ်လီၤ. တံၤသုးက့ယဲၢ်ကအဲၣ်ဒိးတဲတၢ်တၢတဘီန့ၣ် တၢ်ဆၢကတီၢ်ခဲအံၤန့ၣ်ဒီး ပမ့ၢ်က့ၤကွၢ်က့ၤ ပပှၤကလုာ်အတၢ်ဂ့ၢ်လိာ်ဘှီလိာ် အတၢ်တဲလိာ်ဃိလိာ် အတၢ်သးလီထံသးလီကီၢ်န့ၣ်ဒီး ပက့ၤကွၢ်န့ၣ် တဘျုးစိာ်ပှၤလံ, ထီဘိပတဲတဘျုးစိာ်ပှၤလံနီၤ. ပအိၣ်ဒံးဒၣ်တၢ်လၢတၢ်ဂ့ၢ်လိာ်ဘှီလိာ် တၢ်တဲလိာ်ဃိလိာ် ဒီး နထုးယၤယထုးနၤ နထၢၣ်ယၤယထၢၣ်နၤ နတဲယၤယတဲနၤလီၤ. အဃိသတးန့ၣ် ဒ်သိးလၢပှၤသးပှၢ်တဲသ့လၢ ပီၢ်ထံတလီၤဒါ နတဲတၢ်ဒီးတၢ်တဲနၤလီၤ. အဃိသတးန့ၣ် တနံၤညါအံၤန့ၣ် တံၤသုးက့ယဲၢ်ကအဲၣ်ဒိးတဲလၢ ယဲအနီၣ်ဂံၢ်တၢတထံၣ်န့ၣ် ပမ့ၢ်က့ၤကွၢ်န့ၣ်ဒီး ယထံၣ်ဘၣ်လၢဒီပုၢ်ဝဲၢ် အဝဲ face page နီၤ, ပှၤကညီဝဲ face page ပှၤကိးလၢညၣ်အုၣ်ဝါက့ၤ ပှၤကိးဝဲကျဲအဘိဘိလီၤ. နာ်က့ဒီး ယကွၢ်ပှၤဆှၢန့ၢ်ယၤတဘျုးဂၤ, ဒီးပှၤမ့ၢ်တဆှၢန့ၢ်နာ်က့ယၤဒီး ယက့ၤအိးထီၣ်လၢ TikTok ပူၤသ့ၣ် ယအိးထီၣ်ကွၢ်လီၤလၢ Facebook ပူၤသ့ၣ်, ဒီးယကွၢ်လၢအပၢၢ်ထီၣ်အိၣ်လီၤမး. နာ်က့ဒီးတၢ်လၢယအဲၣ်ဒိးတဲတခါမ့ၢ် ဒီပုၢ်ဒီဝဲၢ်မ့ၢ်ထံၣ်ဒ်လဲၣ်နီၤ, ယဲဒ်ယတၢ်ထံၣ်ခါဒီး ဘၣ်သ့ၣ်သ့ၣ်တမ့ၢ်သုတၢ်ထံၣ်ဧါ, ဒီး ပတၢ်ဆိကမိၣ်ဒီး ဘၣ်သ့ၣ်သ့ၣ် တမ့ၢ်သုတၢ်ဆိကမိၣ်ဘၣ်. ဒီးလၢပတၢ်တဲအဖီခိၣ်ဒီး တမ့ၢ်လၢ ပကဲဝံဧိၤမီၢ်ဧိၤဒီး ပပာ်တီပာ်လိၤသး ပလၢထီၣ်ပှဲၤထီၣ်ဒီးတမ့ၢ်ဘၣ်. တၢ်လၢပအဲၣ်ဒိးတဲဟီန့ၣ် ယတတဲလၢပှၤဂၤဘၣ် ယနီၢ်ကစၢ်ဒၣ်လဲာ်လီၤ. အဃိသတးန့ၣ် ပအိၣ်မူအိၣ်ဂဲၤ ပသးနံၣ်သးလါန့ၣ်ဒီး ပကစၢ်မ့ၢ်သ့ၣ်ညါဒၣ်လဲာ် လၢမုၢ်နံၤလၢအကတၢၢ်ဖဲလဲၣ်တနံၤန့ၣ် ပကစၢ်တသ့ၣ်ညါနီတဂၤဘၣ်. ဒီးပမုၢ်နံၤလၢအကတၢၢ်န့ၣ် ကကတၢၢ်ဝဲဒ်လဲၣ်န့ၣ်ဒီး ပတသ့ၣ်ညါနီတဂၤဘၣ်. ပထံၣ်တတုာ်ကွၢ်တဖျါနီတဂၤဘၣ်. အဃိသတးန့ၣ်ဒီး ဒ်သိးပှၤသးပှၢ်တဲ နထံၣ်မ့ၢ်တုာ်ကွၢ်မ့ၢ်ဖျါ ဟံးထီၣ်နစုဟဲနဲၣ်ယၤ, ဟဲနဲၣ်ယၤ ယၤဟဲနဲၣ်ယၤ ဟဲနဲၣ်ယၤမံသူၣ်မံသး. အဃိသတးန့ၣ်ဒီး တဘျီတခီၣ်န့ၣ်ဒီး ပတထံၣ်လီၤ ပစုထံၣ်ခီၣ်ထံးဒီး ပှၤသးပှၢ်တဲဒၣ် တၢ်ယံၤလၢမူခိၣ်ပကွၢ်ဖျါ ပခီၣ်ထံးတခံဒံးမုၢ်နၤ, တၢ်နံၤဆံးအနၢ်အါတလံာ်ဒံးဆီအမဲာ်ဖျါအသိးန့ၣ်ဒီး တၢ်လၢယအဲၣ်ဒိးတဲတခါအံၤ ဘၣ်ဃးလၢမုၢ်မဆါတနံၤအံၤ ပှၤကညီဖိလၢပိာ်မုၣ်တဲကမီၤလိာ်အသး နၤနၤယၤယၤ ပတတဲလၢပှၤဂၤဘၣ်နီၤ, ပတဲပဒိသူၣ်ဒိသးလၢပနီၢ်ကစၢ်လီၤ. တၢ်လၢယအဲၣ်ဒိးတဲမ့မ့ၢ်ယၤတဂၤယတၢ်ကွၢ်န့ၣ်ဒီး တၢ်လၢထူၣ်စုညါတဘ့ၣ်န့ၣ် ပှၤကိးဂၤဒဲး ပှၤဃုယီၤန့ၣ် ပကစၢ်ဂီၤလီၤမး, တမ့ၢ်လၢပှၤအါဂၤဂီၤ ပှၤကစၢ်ဂီၤလီၤ. အဃိသတးန့ၣ် တဘျီတခီၣ်နမ့ၢ်တဲလၢလိာ်ထဲပိာ်ခွါဒီးပိာ်မုၣ်နာ်က့ဒီးကလိာ်လီၤ, နမ့ၢ်တဲလၢလိာ်ထဲပိာ်မုၣ်ဒီးပိာ်ခွါန့ၣ်ကလိာ်လီၤ. အဃိသတးန့ၣ် ပှၤသးပှၢ်တဲနီၢ်တခုကဲးကၠီတခုကဲးကၠီလၢယွဲၢ်ဒီးယွဲၢ်တအဲၣ်ဘၣ်. အဃိသတးဒီး ပမ့ၢ်က့ၤကွၢ်က့ၤထံကီၢ်လၢအလဲၤထီၣ်လဲၤထီ ဒ်မ့ၢ်ပဒိပဟံၣ်ဒိ ဒ်သိးလၢကၠီၣ်တဲာ်မ့ၢ်ဂ့ၤ လၢထံလီၢ်ကီၢ်ပူၤလၢပဟဲအိၣ်မ့ၢ်ဂ့ၤဒီး ဘၣ်ဃးလၢတၢ်နံၣ်ဖိထီမါ တၢ်နံၣ်ဖိထီဝါ တၢ်မၤတၢ်ဒ်န့ၣ်သ့ၣ်တဖၣ်န့ၣ် ပမ့ၢ်က့ၤကွၢ်န့ၣ်ဒီး မ့ၢ်တဘၣ်ဒိဘၣ်ထံး ဒ်ထံကီၢ်တၢ်သိၣ်သီပာ်လီၤဝဲဘၣ်ဒီး ဒီးထံကီၢ်ခိၣ်နၢ်နာ်က့ဒီး တခွဲးထီၣ်နၢ်အံၤသူစ့ၢ်ကီးဘၣ်. နမၤတဂၤခံဂၤ ကွၢ်လၢနလုၢ်ဖိသၣ်, နလုၢ်ဖိသၣ်ပျဲၢ်မ့ၢ်န့ၢ်ဒီး ခံမံၤတမံၤဟီဒီး သုတမ့ၢ်လၢတၢ်မၤန့ၢ်ဆူၣ်မၤန့ၢ်ကၠီလိာ်သးလီၤ. မ့ၢ်တၢ်ပှၤတတူၢ်လိာ်နၤ နမၤန့ၢ်ဆူၣ်နမၤန့ၢ်ကၠီဒ်ဒီး နကဲဝဲဒ်သိးနမၤဘၣ်ဒိပှၤခွဲးပှၤယာ်ဒီး အဝဲန့ၣ်သ့ၣ်တဖၣ်န့ၣ်ဒီး ထံကီၢ်ဟံးထီၣ်က့ၤဂ့ၢ်ဝီ ဒီး တၢ်လၢပအဲၣ်ဒိးတဲန့ၣ် တၢ်လၢအမၤဝဲန့ၣ်ဒီး ဟံၣ်ဖိဃီဖိတဒူၣ်ဒီးတဒူၣ်န့ၣ် ပတသ့ၣ်ညါလိာ်, ပတသ့ၣ်ညါအတၢ်အိၣ်သးဘၣ်. မ့ၢ်မါတၢ်ဂံၢ်စၢ် ဝၤတၢ်ဂံၢ်စၢ် မ့မ့ၢ်လၢကျဲဖဲလဲၣ်တဘိန့ၣ် ပတသ့ၣ်ညါဘၣ်အဃိသတးန့ၣ်ဒီး အဃိသတးန့ၣ်ဒီး အဒ်သိးပယီၤအတၢ်ကတိၤဝဲတဖျၢၣ်လၢ ပြည်တွင်းပြဿနာ ပြည်တွင်းရှင်း, နီၢ်တဂၤစၢ်တၢ်ဂံၢ် နီၢ်တဂၤစၢ်တၢ်ဂံၢ် နီၢ်တဂၤစၢ်ဆဲဝဲဒၣ်လီၤ. တဘၣ်ဃးဘၣ်ထွဲဒီးပှၤ မ့ၢ်ဒ်သိးပှၤန့ၣ် ယဲယဂၤယကွၢ်န့ၣ်ဒီး အဃိသတးန့ၣ်ဒီး မ့ၢ်ဒၣ်တဂၤလၢထိၣ်ဆူညါလီၤ. ဒီးတကးဒံးဘၣ် မ့ၢ်ထိၣ်ဆူညါန့ၣ် ပတထံၣ်လီၤပစုထံၣ်ခီၣ်ထံးဘၣ်. ဒီး နအိၣ်မူအိၣ်ဂဲၤဒ်န့ၣ် နစုကံၢ်ခီၣ်တိၤဟဲဒ်လဲၣ်. အဃိဒ်သိးပှၤသးပှၢ်တဲဝံၤအီၣ်တၢ်လၢအစုပျၢ် ခီအီၣ်တၢ်လၢအစုပျၢ်, ဒီးပှၤကညီန့ၣ်လဲၤတၢ်လၢအစုကံၢ်ခီၣ်တိၤ, အဒိၣ်ထီၣ်အဆၢကတီၢ် ဖီၣ်လီၤအဆၢကတီၢ်, ဒီးဂ့ၤအဆၢကတီၢ် အၢအဆၢကတီၢ်အဃိန့ၣ်ဒီး အလဲၤတၢ်လၢအစုကံၢ်ခီၣ်တိၤဟီန့ၣ် ပထံၣ်တသ့ပနၢ်တပၢၢ်ဘၣ်. ဒီးပကတဲပှၤဂၤဟီန့ၣ်ဒီး ပကဘၣ်ဆိကမိၣ်ထံအီၤယံာ်မ့ၢ် ပကွၢ် ပတၢ်အိၣ်မူ ပတၢ်လဲၤခါဆူညါ ပကွၢ်ဖျါကတၢၢ်ကတၢၢ်က့ၤဧါ. မ့ၢ်ကတၢၢ်လၢ ပတၢ်လဲၤကျဲတဘိအံၤဒီး တၢ်နီၣ်တၢ်ဘျးတအိၣ်ဘၣ် ဘျ့သြီလာ်လီၤ အဒိၣ်မံၤဒိၣ်မိၢ်တအိၣ်ဘၣ်, လီၤဒုးဒွဲၣ် လီၤဒုးဒွဲၣ်မ့ၢ်ဂ့ၤ လီၤပတြၢၤမ့ၢ်ဂ့ၤ လီၤ တၢ်ကနဲၣ်စုနဲၣ်ခီၣ်မ့ၢ်တအိၣ်ဘၣ်ဒီး ပမ့ၢ်ဘၣ်တဲပှၤဂုၤပှၤဂၤဟီဒီး ပကဘၣ်တဲအီၤကျိာ်မ့ၢ်ဘၣ်ကျဲမ့ၢ်ဘၣ်. ပမ့မ့ၢ်ပှၤဂံၢ်ဆူၣ်တဂၤဒီး နမ့ၢ်ထံၣ်ပှၤဂံၢ်စၢ်ဒီး နမ့ၢ်သ့ၣ်ညါနီၢ်ကီၢ်လၢနဂံၢ်ဆူၣ်အခီၣ်ထံးဒီးအကတၢၢ်ဒီး နဝံၤဆၢထၢၣ်က့ၤပှၤဂံၢ်ဆူၣ်န့ၣ် နဘၣ်တဲကျါက့ၤတၢ်ဂံၢ်ဆူၣ်အကျဲ. ပမ့ၢ်က့ၤကွၢ်ဒ်သိးခဲအံၤဟီန့ၣ်ဒီး တမ့ၢ်စ့ၢ်ဘၣ်. အဃိသတးန့ၣ် ပှၤသးပှၢ်တဲနံၤဘၣ်တဂ့ၤ ထိၣ်စံၣ်သူဘၣ်စးပှၤပိာ်န့ၢ်တၢ်အူ, နံၤဘၣ်တဂ့ၤ ထိၣ်သူလါဘၣ်စးပှၤပိာ်န့ၢ်တၢ်ဆါ. မ့မ့ၢ်ယၤတဂၤယကွၢ်န့ၣ်ဒီး ယတအဲၣ်ဒိးတဲဘၣ်. ဘၣ်မနုၤလဲၣ်န့ၣ် ပှၤထိၣ်ဆူညါဒီးပကစၢ်, ပှၤကညီတဂၤလၢအိၣ်မူန့ၣ် အိၣ်ဒီးတၢ်စူၢ်တၢ်နာ်ခဲလၢာ် အိၣ်ဒီးတၢ်သိၣ်တၢ်သီ, ဒီးလၢနီၢ်ခိထံကီၢ်တၢ်သိၣ်တၢ်သီဒီးအိၣ် လၢသူၣ်လၢသးဒီးတၢ်သိၣ်တၢ်သီအိၣ်, နဘါသီခါ, နဘါလုၢ်ဂီၤ, နဘါဖှံထံဧါန့ၣ်ဒီး တၢ်စူၢ်တၢ်နာ်ကိးခါဒဲးအိၣ်ဒီးတၢ်သိၣ်တၢ်သီတၢ်ဘျၢလီၤ. ဒီးအတလိၣ်လၢပဘၣ်တဲဆူးတဲဆါလိာ်သးဘၣ်. နမၤသ့မနုၤလဲၣ်, ယမၤသ့မနုၤလဲၣ်, နမၤဒ်လဲၣ်, ယမၤဒ်လဲၣ်, တၢ်ဂ့ၢ်ကီတအိၣ်. ပမ့ၢ်က့ၤကွၢ်က့ၤတၢ်ဆၢကတီၢ်ခဲအံၤန့ၣ်ဒီး ပမ့ၢ်တဲန့ၣ် နမ့ၢ်ဃိထံက့ၤ နမ့ၢ်ဃုသ့ၣ်ညါလီၤတံၢ်လီၤဆဲးန့ၣ်ဒီး ပှၤကပူၤဖျဲးလၢ တၢ်ဝဲန့ၣ်မ့ၢ်ကအိၣ်တဂၤဂၤ, မ့ၢ်ပမ့ၢ်တဲဒ်ပကတဲဘၣ်ကၠီလၢနီၢ်ခိ ပတထိၣ်သတြီၤလၢနီၢ်သး, ပှၤလၢအမၤလိဘၣ်သူၣ်ဂံၢ်သးကျိၤ ကနၢ်ပၢၢ်ဘၣ်သူၣ်ဂံၢ်သးကျိၤအဂ့ၢ်လီၤ. ပတလၢတပှဲၤနီတဂၤဘၣ်. နာ်က့ဒီးထဲတမံၤလၢ မ့တမ့ၢ်လၢ တၢ်မၤန့ၢ်ဆူၣ်မၤန့ၢ်ကၠီ ဒီးမၤအၢမၤယွဲၢ်လိာ်သးဒ်န့ၣ်ဒီး အထူၣ်စုညါဒီးအကစၢ်ဒီးကယီဒၣ်ဝဲလီၤ. တလိၣ်ဃ့ယီဒၣ်ဘၣ်. မ့ၢ်ယၤတဂၤယကွၢ်န့ၣ်လီၤ. ယက့ၤကွၢ်ဒီး ပှၤတဲဒ်အိၣ်မျိုးမျိုး ပှၤတဲဆါလၢပိာ်မုၣ်တဲဆါ တဲဆါလၢပိာ်ခွါတဲဆါ, ယဲက့ၤကွၢ်ကျဲတဘိန့ၣ် တမ့ၢ်တၢ်လဲၤထီၣ်လဲၤထီကျဲဘၣ်ဒီး တမ့ၢ်တၢ်ဘျုးတၢ်ဖှိၣ်လၢပပှၤကလုာ်ကညီအိၣ်ဘၣ်ဒီး တၢ်ကျဲတဘိန့ၣ် တမ့ၢ်စ့ၢ်ကီးလၢ ပမ့ၢ်တဲဒီး ပပှၤကလုာ်ကဒိးဘၣ်တၢ်လၤတၢ်ကပီၤတမ့ၢ် မ့ၢ်ဒၣ်တၢ်တခါလၢ ကျဲတဘိလၢဖျါလီၤရၢၢ်လီၤစၢၤလီၤမး. အဃိသတးန့ၣ်ဒီး တၢ်လၢအရ့ဒိၣ်တခီန့ၣ် ယၤတဂၤယက့ၤကွၢ်န့ၣ် နီၣ်ဂံၢ်တၢ အဝဲန့ၣ်ဒီး တၢ်ခံခါတခါယအဲၣ်ဒိးတဲလၢ တၢ်အရ့ဒိၣ်လီၤဟီန့ၣ်ဒီး လၢပပှၤကလုာ်အံၤ ကသ့ၣ်ညါအရူၢ်အသဲး ဒီးကသ့ၣ်ညါက့ၤအပှၤကလုာ်အတၢ်မိၣ်န့ၢ်သးလီနီၢ်နီၢ်. ပပှၤကလုာ်အံၤ အတၢ်ဂဲၤလိာ်တၢ်ပၢၢ်ဆၢနံၣ် 70 ဘျဲၣ်န့ၣ်ဒီး အတၢ်မိၣ်န့ၢ်သးလီနီၢ်နီၢ်မနုၤလဲၣ်, ဒီးအဂံၢ်ခိၣ်သ့ၣ်ဒ်လဲၣ်, ဒီးပကဘၣ်ကွၢ်ထံက့ၤကျဲတဘိန့ၣ်, မ့မ့ၢ်လၢ တၢ်လဲၤဒ်သ့ၣ်တဖၣ်န့ၣ် ပတပာ်အီၤလၢ ဘၣ်ဃးဘၣ်ထွဲဒီးထံဂ့ၢ်ကီၢ်ဝီဘၣ်. တၢ်လၢမ့ၢ်ဘၣ်ဃးဒီးထံဂ့ၢ်ကီၢ်ဝီန့ၣ်ဒီး မ့ၢ်ဘၣ်ဘျးက့ၤဒီးထံဂ့ၢ်ကီၢ်ဝီန့ၣ် မ့ၢ်ဒၣ်တၢ်တခါလၢတၢ်မၤဆူၣ်မၤကၠီ, တၢ်ဟုၣ်တၢ်ဘျး, တၢ်မၤသံမၤဝီတကြၢးတဘၣ်. မ့မ့ၢ်လီၤလၢတၢ်န့ၢ်မိၢ်ကၠီမါ တၢ်သၢဆီဆီလွံၢ်ဆီဆီ နက့ၤကွၢ်လၢ ပကဒုးဘၣ်ထွဲလၢနီၢ်ခိ လၢနီၢ်သး နမ့ၢ်က့ၤကွၢ်လၢထူကလုၢ်ယွၤထါပူၤ စးလၢမိၤၡ့တုၤလၢ ခဲအံၤန့ၣ်မ့ၢ် ပှၤမၤလၢပှဲၤအီၤနံၣ်တဂၤ ပှၤမၤလၢပှဲၤတနံၣ်နီတဂၤဘၣ်. ဒီးလၢထံကီၢ်တၢ်သိၣ်တၢ်သီလၢပာ်လီၤခိၣ်နၢ် ပာ်လီၤန့ၢ်ခိၣ်နၢ်လူၤဝဲနံၣ်ဧါ တနံၣ်နီတဂၤဘၣ်. ထဲတမံၤနမ့ၢ်သးဃုလိာ်လီၤတၢ်ကမၣ် တဲအၢတဲသီတီၢ်သံတီၢ်ဆါလိာ်သးန့ၣ်ဒီး နလဲၤတၢ်တတုၤနီတပူၤဒီး ဒီးတၢ်လၢနမိၣ်န့ၢ်သးလီန့ၣ် နလဲၤတတုၤဘၣ်. ထံကီၢ်ဖဲလဲၣ်တဘ့ၣ်ကပူၤဖျဲးဒီးတၢ် ထံကီၢ်ဖဲလဲၣ်တဘ့ၣ်လၢကပူၤဖျဲးဒီးတၢ် တၢ်အဲၣ်လုၢ်အဲၣ်ကလိမ့ၢ်ဂ့ၤ, တၢ်မၤဟ ဟံၣ်ဖိထီၣ်မၢ်မ့ၢ်ဂ့ၤ ကပူၤဖျဲးအိၣ်တဘ့ၣ်ဘ့ၣ် တခါခါကီၢ်တဘ့ၣ်ဘ့ၣ် ကပူၤဖျဲးဧါ တပူၤဖျဲးနီတဘ့ၣ်ဧါ. အါဒီးစှၤန့ၣ်အိၣ်လီၤ. ဘၣ်ဆၣ်နာ်က့ဒီး သုတမ့ၢ်လၢတၢ်လၢအကဘၣ်ဘျးက့ၤထံကီၢ်က့ၤ ဘၣ်ဟ့ၣ်ထီၣ်က့ၤမူဒါက့ၤ ဘၣ်ဟ့ၣ်ထီၣ်က့ၤဂ့ၢ်ဝီန့ၣ်ဒီး ကဘၣ်မ့ၢ်တၢ်တခါလၢ ပှၤတအဲၣ်ဘၣ်မၤန့ၢ်ဆူၣ်မၤန့ၢ်လွဲ ဒီး ဒ်န့ၣ်သ့ၣ်တဖၣ်ဒ်န့ၣ် မ့ၢ်တၢ်လၢအမၤဘၣ်ဒိထံကီၢ်ဒီး ပှၤလၢအမၤလံဒီး ကဘၣ်ကွၢ်ထွဲက့ၤ တၢ်န့ၢ်သါလၢဖိမုၣ်ဖိခွါလၢလီၢ်ခံသ့ၣ်တဖၣ် ဒ်သိးထံကီၢ်လၢပဟဲအိၣ်န့ၣ် 18 နမ့ၢ်အဲၣ်ဒိးမၤန့ၣ် ဖိန့ၣ် 18 နံၣ် ဘၣ်ကွၢ်ထွဲအီၤတုၤလီၤတီၤလီၤ. မ့ၢ်တကွၢ်ထွဲဘၣ်န့ၣ် ထံကီၢ်ပဒိၣ် မ့ၢ်ဟံးထီၣ်က့ၤဂ့ၢ်ဝီန့ၣ်သ့လီၤ. ကဲလၢ နမၤကမၣ်ပာ်ခွဲးပှၤယၤ ဒီး အဃိသတးန့ၣ်ဒီး တၢ်တကျါအံၤန့ၣ် မ့မ့ၢ်ယၤတဂၤယကွၢ်န့ၣ် တမ့ၢ်လၢယအိၣ်ဃူအီၤဘၣ်, ဒီးတမ့ၢ်ယပာ်တီပာ်လိာ်သး ပဝဲန့ၣ်က့ဒီး တၢ်လၢပတဲန့ၣ် ပတထံၣ်လီၤစုထံကီၢ်ထံးအဃိပတဲ အဃိသတးသုတမ့ၢ်တၢ်ဒ်န့ၣ်တဂ့ၤ. မ့ၢ်ဒၣ်မ့မ့ၢ်လၢသဘောတူအီၤန့ၣ်ဒီး တဂၤဒီးတဂၤတၢ်လိၣ်ဘၣ်အဖီခိၣ်ဒီး မၤန့ၢ်လိာ်စၢၤသးဒီးလီၢ်ကီလိာ်သးဒီးဝံၤလီၤ. ကွၢ်လၢအဟံၣ်ဖိဃီဖိမ့ၢ်တကဲထီၣ် တၢ်ခဲလၢာ်န့ၣ် အရ့ဒိၣ်လၢအဟံၣ်ဖိဃီဖိလီၤ. ဟံၣ်ဖိဃီဖိမ့ၢ်တမၤသဘံၣ်သဘုၣ်ဒၣ် ပဝဲနၢ်ပှၤပမၤသဘံၣ်ဘုၣ်နာ်က့အဘျုးတအိၣ်ဘၣ်. ပကတဲလၢအမါအီပီ ပကတဲလၢအဝၤအီပီန့ၣ် တၢ်တခါန့ၣ်မ့ၢ်ဒၣ်တၢ်တခါလၢ ပမၤဘၣ်ဒိ ပပှၤကလုာ်အခွဲးယာ် ပမၤဘၣ်ဒိပတၢ်ခွဲးတၢ်ယာ်လီၤ. အဃိဒီးယၤတဂၤယကွၢ်န့ၣ်လီၤ. အဃိသတးန့ၣ်ဒီး ပယီၤအတၢ်ကတိၤတဖျၢၣ်ဒီး အိၣ်မပူၤစလီမပူၤန့ၣ်ဒီး တပၢၤခံကျါတကိၢ်လဲၤကိၢ်လၢခိၣ်ခွါတဘ့ၣ်, တပၢၤခံကျါမး အတလဲၤသူနီၢ်ကဲဒီး လဲၤသူက့ၤလၢတပၢၤခိၣ်ကၢၢ်ဘ့ၣ်လီၤဒီး အဘျုးတအိၣ်ဘၣ်အံၤ ယၤတဂၤယကွၢ် အဃိသတးန့ၣ်ဒီး ပကပာ်သူၣ်ပာ်သးကီးတက့ၢ်. တၢ်လၢပကတဲသကိးလၢ social media ခဲန့ၣ် ပကဘၣ်တဲသကိးလၢ ပကဘၣ်သူၣ်ထီၣ်လိာ်သးတၢ်ဃူတၢ်ဖိးဒ်လဲၣ်, ဒီး ပကဘၣ်ပာ်လုၢ်ပာ်ပှ့ၤသးဒ်လဲၣ်, ပကဘၣ်တိစၢၤမၤစၢၤလိာ်သးဒ်လဲၣ်, ပကဘၣ်ဝံစၢၤယိာ်စၢၤလိာ်သးတၢ်ဝံတၢ်ယိာ်ဒ်လဲၣ်, ဒီးပကဘၣ်ဃူလိာ်ဖိးလိာ်က့ၤသးဒ်လဲၣ်, ပကဘၣ်ဃုန့ၢ်က့ၤတၢ်အစၢ တၢ်သးကွံလၢဟီၣ်ခိၣ်န့ၣ် သးကွံဖဲလဲၣ်သးကွံန့ၣ်ဒီး အကတၢၢ်ကတၢၢ်န့ၣ် တမ့ၢ်တၢ်နီတမံၤဘၣ်. ဒီးတၢ်တဲဆူတဲဆါနာ်က့ တမ့ၢ်တၢ်အဘျုးထီၣ်ကၠီထီၣ်နီတစဲးဘၣ်တၢ်ခါန့ၣ် အဃိသတးန့ၣ် ယၤတဂၤလၢယကွၢ်န့ၣ်ဒီး မုၢ်မဆါတနံၤ အရ့ဒိၣ်ဝဲသပှၢ်ကတၢၢ်လၢ ပထံပကီၢ်ဘ့ၣ်ကအိၣ် တၢ်ကသ့ၣ်ညါပာ်ကဲပှၤဒ်ပနီၢ်တယၢ်တဘ့ၣ်ကအိၣ်ဖျါလၢဟီၣ်ခိၣ်ဒီဖျၢၣ်မဲာ်ညါအဂီၢ်န့ၣ်ဒီး ပကဃုသကိးကျဲလၢအဂ့ၤကတၢၢ် ဒီးပကနၢ်ပၢၢ်လိာ်သးကဒဲကဒဲ ဒီး ပဒီပုၢ်ဒီဝဲၢ်တနီၤလၢနာ်တၢ်စ့ၢ်ကီး ပုၢ်ဖိဝဲၢ်ဖိသရၣ်သမါတဂၤဂၤအတၢ်တဲန့ၣ်ဒီး အလီၢ်အိၣ်လၢဟံၣ်ကွံာ်ဖးအါထီၣ်ဟံၣ်ကွံာ်ဖး အလီၢ်မ့ၢ်တအိၣ်လၢဟံၣ်ကွံာ်ဖးအါထီၣ်ဘၣ်ဒီး သုတဆိၣ်တၢ်ထုတၢ်တဂ့ၤ တနီၤကျါတ comment တၢ်န့ၣ် ဆိၣ်တၢ်ထုတၢ် ဒိတၢ်လၢထွံၣ်ဒိတၢ်လၢထီ တၢ်ဒ်န့ၣ်သ့ၣ်တဖၣ်န့ၣ် နမၤဖဲလဲၣ်မၤမၤန့ၣ်ဒီး ပနၢ်ပၢၢ်အီၤသ့လီၤ. ဘၣ်မနုၤလဲၣ်န့ၣ် ပမ့ၢ်က့ၤကွၢ်တၢ်ကစီၣ်တခါအံၤတခါအံၤ BBC ဂ့ၤ VOA ဂ့ၤ Free Asia ဂ့ၤ ခေတ်သစ် Media တၢ်ကစီၣ်တခါအံၤခါန့ၣ် မ့ၢ်လူၤကွၢ်လၢ comment န့ၣ် ပကတဲပှၤတဂၤအံၤတဲဒၣ်ဘၣ် 100% လီၤ ပက comment ထဲအဂ့ၢ်န့ၣ်တအိၣ်ဘၣ်. နာ်က့ဒီး တၢ်လၢတၢ်စၢၤအိၣ်န့ၣ်ဒီးလီၢ်ကတၢၢ်အိၣ်လီၤ. ဒီးတၢ်နၢအုၣ်အိၣ်န့ၣ်ဒီး သးပ့ၤလါတပျီၤလီၤ. အဃိပနာ်သပှၢ်ကတၢၢ်လီၤ. တၢ်အၢတၢ်သီန့ၣ်ဒီးအိၣ်လၢတၢ်လီၢ်ကိးတီၤဒဲး, ပှၤအါဂၤန့ၣ်ဒီး တၢ်ထံၣ်ကအိၣ်ဝဲတမံၤဃီတခါဃီန့ၣ် အိၣ်ဝဲတသ့ဘၣ်. နာ်က့အိၣ်ဝဲသ့မ့ၢ်ဂ့ၤတသ့မ့ၢ်ဂ့ၤန့ၣ်ဒီး အရ့ဒိၣ်လၢတၢ်အမ့ၢ်တီ တၢ်မ့ၢ်တီကဘၣ်အါန့ၢ်ဒံးတၢ်တမ့ၢ်တတီမး. တၢ်တမ့ၢ်တတီမ့ၢ်အါက့ၤဆီဘျီန့ၣ်ဒီး တၢ်တီတၢ်လိၤမ့ၢ်စှၤဘျီန့ၣ်ဒီး တၢ်တတီတလိၤန့ၣ်ဒိၣ်ဘၢက့ၤတၢ်မ့ၢ်တၢ်တီဘျီန့ၣ်ဒီး တၢ်လဲၤထီၣ်လဲၤထီအိၣ်ဝဲတန့ၢ်ဘၣ်. ယၤတဂၤယတၢ်ကွၢ်န့ၣ် အဃိသတးန့ၣ် ဒီပုၢ်ဒီဝဲၢ် ဆၢကတီၢ်ဘၣ်လံ ဒ်သိးယတဲမ့ၢ်ကလၢ One Face Page ဂၤန့ၣ် ပှၤဂၤမ့ၢ်တဲဒ်လဲၣ်တဲတဲမ့ၢ်ယဲဒ်ယတဖၢနုာ်လၢခိၣ်နူာ်ဘၣ်. ဘၣ်မနုၤလဲၣ်န့ၣ် ပှၤဆှၢန့ၢ်ယၤဒီဒူၣ်ဒီထၢ တၢ်ကျါန့ၣ်ဒီး ပှၤနီၣ်ထိၣ်ပျံၤဒီးပကစၢ်, ပှၤထိၣ်ဆူညါဒီးပကစၢ်လီၤ. အယီၤဝဲန့ၢ်အကစၢ်, ယီၤဝဲန့ၢ်ဒီးအဂီၢ်, ယီၤတန့ၢ်အဂီၢ်, ဒီးအဟံၣ်ဖိဃီဖိဒၣ်လဲာ်မ့ၢ်တ တၢ်ခဲလၢာ်န့ၣ် အရ့ဒိၣ်လၢအဟံၣ်ဖိဃီဖိလီၤ. တၢ်ခဲလၢာ်န့ၣ်လိၣ်ဒၣ်လၢ ခီၣ်ထံးဝံၤလၢ်မ့ၢ်တကိၢ်ဘၣ်န့ၣ်န့ၣ် ပဝဲနၢ်ပှၤပအိၣ်တၢ်ကၠီၣ်ခံပကိၢ်န့ၣ် အဘျုးတအိၣ်ဘၣ်. ပကတဲလၢ အမါတကျၢၤဘၣ် အဟ့ၣ်လီၤအဖိအဝၤကန့ၣ်ကန့ၣ်တသ့ဘၣ်. တၢ်လၢပှၤကညီတဂၤတဂၤန့ၣ်ဒီး ဟဲလၢအစုကံၣ်ခီၣ်တိၤဒီး ဟဲဝဲဒၣ်လၢ အနီၣ်ထိၣ်ပျံၤဒၣ်ဝဲလီၤ. အထိၣ်ဆူညါဒၣ်ဝဲလၢအဆၢကတီၢ်ကဘၣ်ယီၤဝဲဒီး ယီၤဝဲလီၤ. ယီၤဝဲလံန့ၣ်ဒီး ပတလိၣ်ဃ့ယီၤတၢ်ဘၣ်ဒီး ပတလိၣ်တဲဘၣ်. တၢ်လၢပကဘၣ်တဲအီၤန့ၣ်လၢ ပပှၤကလုာ်အံၤ ကအိၣ်ဖျါလၢဟီၣ်ခိၣ်ဒီဖျၢၣ် ကအိၣ်ဒီးခွဲးယာ် ကအိၣ်ဒီးထံကီၢ်န့ၣ်ဒီး နမၤသ့မနုၤလဲၣ် ယမၤသ့မနုၤလဲၣ်. အလီၢ်မ့ၢ်အိၣ်လၢဘၣ်ဟံၣ်ကွံာ်ဖးလိာ် ဘၣ်ဟံၣ်သကိးဖးလိာ်သး အလီၢ်တအိၣ်လၢ နနဲၣ်ယၤယနဲၣ်နၤ နတဲယၤယတဲနၤ တၢ်ကျါန့ၣ် တမ့ၢ်တၢ်လဲၤထီၣ်လဲၤထီ ကဲထီၣ်လၢတၢ်ဝံမဲာ်ဆှးနါလီၤ. ဒီးနမ့ၢ်သးဃုတၢ်ကါန့ၣ်န့ၣ် နကထံၣ်န့ၢ်လီၤ. အဃိသတးန့ၣ်ဒီး ပတလိၣ်ဃုတၢ်ကါန့ၣ် ပဘၣ်ဃုတၢ်လၢအကကဲဘျုးတခါခါလၢပပှၤကလုာ်အဂီၢ်ဒီး ကကဲထီၣ်တၢ်ဂံၢ်တၢ်ဘါအဂီၢ် ပဘၣ်ဃုကျဲတဘိန့ၣ် ဒီးပဒုၣ်ပဒါဟီန့ၣ်ဒီး 24 နၣ်ရံၣ်န့ၣ် အတမံခ့လၢ ပပှၤကလုာ်အဖီခိၣ်လၢပပှၤကလုာ်ကလီၤမၢ်ဒီး ကအိၣ်ဆိးပပှၤကလုာ်ကပၢပပှၤကလုာ်န့ၣ် 24 နၣ်ရံၣ်န့ၣ် တမံခ့ဘၣ်. ဘၣ်မနုၤဃိပတဲန့ၣ်လဲၣ် မၤကလၢယတဲတၢ်လၢပသ့ၣ်န့ၣ် ယတဲတဘျီလံ. သုးမီၤစိရိၤလၢညါန့ၣ်ဒီး ပကမၤသံဘၣ်ခိၣ်နၢ်တဂၤဂၤန့ၣ် ပသုးမုၢ်သံၣ်ဘိကဘၣ်လီၤလၢအဆံးမးဒီး ပမၤသံဘၣ်ခိၣ်နၢ်တဂၤလီၤ. မ့ၢ်က့ၤကွၢ်လၢညါန့ၣ် တၢ်ဒိအခိၣ်နၢ်တဂၤန့ၣ် အပတီၢ်ဖဲလၢသုးဒ့ခိၣ်သုးစ့ၢ်ခိၣ် နကခးသံဘၣ်တဂၤန့ၣ် နပှၤကလုာ်ကဘၣ်လီၤတဘျုးဂၤ. ဆၢကတီၢ်ခဲအံၤန့ၣ် လၢတၢ်ဆိၣ်ဂ့ၤဆိၣ်ဝါအဖီခိၣ်ဒီး လၢပှၤကညီနၢ်ပၢၢ်တသ့န့ၣ်ဒီး ဒ်သိးမၤကပတဲတၢ်လၢပသ့ၣ်မံၤမံၤလၢထံတၢ်သွဲန့ၣ် သုးခိၣ်ဖးဒိၣ်ဒၣ်လဲာ် ပှၤမီလၢကဘၣ်လဲၤလၢကခ့ၣ်ကီၢ် ကဘၣ်ဟဲလၢကညီကီၢ် ကဘၣ်လဲၤကရံၣ်နံၣ်ကီၢ် တနီၤကျါန့ၣ်ဒီး အကလဲၤန့ၣ် သုးမုၢ်သံၣ်ဘိကျါဒီး အါထဲအသီဘျီန့ၣ်ဒီး ကွၢ်ဝဲသူၣ်တဆူၣ်သးတဂ့ၤ တနီၤကျါတအဲၣ်ဒိးလဲၤဘၣ်. တလဲၤဒီးန့ၣ် ခိၣ်နၢ်ဒဲဒဲန့ၣ် အဲၣ်ဒိးပာ်ဖှီၣ်ပာ်ထၢနုာ်လၢထီၣ် တနီၤကျါတလဲၤဘၣ် ဒီးပှၤဟဲဝဲအဟံၣ်လံ. နာ်က့ဒီး ပကဟဲနုာ်လီၤဖီၣ်ဖီၣ်တဘူၣ်ဘၣ်. အိၣ်ဒီးအကျိတဝၣ်အဃိန့ၣ်ဒီး တနီၤကျါန့ၣ်ဒီး ခိၣ်နၢ်ဖးဒိၣ်အီသံလီၤက့ၤသးလၢကသံၣ် ဒီးကၢသံလီၤက့ၤအသး အဃိသတးန့ၣ် တလၢာ်လၢပကျိချံဘၣ်. သုးမီၤစိရိၤခိၣ်နၢ်ကဒဲဒဲမ့ၢ်ကၢသံလီၤသး အီသံလီၤသးလၢကသံၣ်တၢ် ပဝဲနၢ်ပှၤဒၣ် ပဘၣ်ဆိကမိၣ် ပဘၣ်ဆိကမိၣ်က့ၤဃးဃ့အီၤ ပတၢ်မၤဝဲအံၤန့ၣ် ကျဲတဘျီအံၤကမ့ၢ်ဒၣ်ကျဲလၢ ပပှၤကလုာ်တၢ်မၤနၢၤလီၤ. ပကဘၣ်ဃူလိာ်ဖိးလိာ်က့ၤသးတခီ ပတဘၣ်အိၣ်ဒီးတၢ်မဲာ်သံမဲာ်ဂီၤ ဒုးလိာ်ယၤလိာ် တဲလိာ်ဃိလိာ်လၢသးလၢၤဘၣ်. အဆၢကတီၢ်ဘၣ်လၢ ပကဘၣ်ဃုန့ၢ်က့ၤတၢ်အဆၢတခါလၢ ပကဘၣ်လူၤဃုက့ၤ ပမိၢ်ပၢ်ဖံဖုဒါလီၤကျဲအခီၣ်ထံး ဒီးပကဘၣ်ပိာ်ထီၣ်က့ၤအီၤ ဒီးပကဘၣ်မၤဃူမၤဖိးက့ၤတၢ်ဒ်လဲၣ်, ဒီးဘၣ်စူၢ်လိာ်က့ၤလုၢ်ဒ်လဲၣ်, ဒီးပကဘၣ်လဲၤက့ၤအီၤကျဲဒ်လဲၣ်, ပကဘၣ်ဆိကမိၣ်သကိး. မ့တမ့ၢ်ဃီ ပကမၤလီၤလၢ နၢ်ဖုယၤဖုန့ၣ်ဒီး မုၢ်တနံၤန့ၣ် ပခိၣ်ပနၢ်ဟီန့ၣ် ကလဲၤလၢ NUG အလီၤဂာ်ဒ်လၢအပၢတၢ်ပြးတၢ်တသ့ဘၣ်, ပြၢတၢ်ပြးတၢ်တဘၣ်ဘၣ်ဘျီဒီး ကဘၣ်ဆၢသၢပှၤဂၤပၢအီၤ ပှၤဂၤပြးအီၤလီၤဒီး ပှၤဂၤမ့ၢ်နဲၣ်လီၤဒီး ဘၣ်မၤ ပှၤဂၤမ့ၢ်တဲအီၣ်ဒီးအီၣ် ပှၤဂၤမ့ၢ်တဲဟဲက့ၤမံဒီးဟဲက့ၤမံလီၤန့ၣ်. အဃိသတးန့ၣ် တၢ်ဂ့ၢ်ပသ့တၢ်ပဆၢန့ၣ် 70 ဒီး ပမ့ၢ်လိၣ်ဘၣ်ဂၤလီၤ ပှၤဂၤတၢ်ပၢတၢ်ပြးဒုဒီး ပကဘၣ်အိၣ်ကဲဃဲၤလၢဒ်သိးလၢမုၢ်ပဒံၣ်ယၤခဲ နတဲယၤ ယတဲနၤ နဆိၣ်ယၤ ယဆိၣ်နၤ, နတဲနမါအါ ယတဲနမါအါ, နတဲယဝၤအါ ယတဲနဝၤအါလၢ တၢ်ကျဲတဘိန့ၣ် တမ့ၢ်ကျဲလၢ တၢ်ပၢတၢ်ပြးအကျဲ, တၢ်ဂုၤထီၣ်ပသီထီၣ်အကျဲ, တၢ်လဲၤထီၣ်လဲၤထီအကျဲ, ကျဲတဘိန့ၣ်မ့ၢ်အကျဲတဘိလၢ လီၤမဲာ်ဆှး လီၤ ပတဲမးတသ့လၢၤဘၣ်ဟါ. အဃိသတးဒ်န့ၣ်အသိး ပတဲဒ်သိးပတဲကန့ၣ် သုးမီၤစိရိၤခိၣ်နၢ်ဖးဒိၣ်ဖးဒိၣ်ဒၣ်လဲာ် ကဘၣ်လဲၤတၢ်က့ၤတၢ် မၤဝဲတညီတဘှါ ဘၣ်ကၢသံသး ဘၣ်အီသံလီၤသးလၢကသံၣ်န့ၣ် မ့ၢ်တၢ်ခွဲးတၢ်ယာ်ဂ့ၤကတၢၢ်လၢပပှၤကလုာ် သူၣ်ဒူသးမှံခိၣ်နၢ်အဂီၢ်လၢကဘၣ်ကွၢ်ထံက့ၤတၢ်ဘၣ်ဃူဘၣ်ဖိး နီၢ်တၢ်မၤသးခဲလၢာ်န့ၣ် လိၣ်အခိၣ်သ့ၣ်, အခိၣ်သ့ၣ်န့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. တၢ်မၤဃူမၤဖိးတၢ်န့ၣ် နွဲၣ်လၢအခိၣ်သ့ၣ်တအ့လၢအဖံပှၢ်ထီဘိပတဲလီၤ. ပမ့ၢ်တကွၢ်ထံက့ၤတၢ်န့ၣ်ဒီး ပတၢ်လဲၤကျဲအံၤန့ၣ် ပတဲလၢပကပၢတၢ်ပြးတၢ်တမ့ၢ်တၢ်ညီဘၣ်နီၤ. အဃိသတးန့ၣ်ဒီး ပကပၢတၢ်ပြးတၢ်အဂီၢ်န့ၣ် ပဘၣ်ကွၢ်ထံမဲာ်အိၣ်ဒီးကနၣ် ဒီးမဲာ်အိၣ်ဒီးကွၢ်နၢ်အိၣ်ဒီးကနၣ်, ဒီးစုဒီးဘၣ်မၤခီၣ်ဒီးဘၣ်ဂုာ်ဖှိၣ်သး ဒီးဘၣ်တဲသကိးက့ၤလၢအဂ့ၤကတၢၢ် တၢ်ဖီခိၣ်ဖီလာ်အိၣ်ဒီးတၢ်ဒူၣ်တၢ်ဆၢတဂ့ၤ. ပမ့ၢ်တၢ်လၢကိးလၢကလုာ်ဘျီန့ၣ်ဒီး တအိၣ်တၢ်မဲာ်သူမဲာ်ဂီၤဘၣ်, စၢဖှိၣ်လိာ်က့ၤသးနီၤ, မ့ၢ်တၢ်လၢအရ့ဒိၣ်ဝဲလီၤနီၤ. အဃိသတးန့ၣ်ဒီး ထံဖိကီၢ်ဖိလၢကီၢ်ပူၤကီၢ်ချၢ သူၣ်ဒူသးမှံလၢထံချၢကီၢ်ချၢ ထံလီၢ်ကီၢ်ပူၤ ဆၢကတီၢ်ဘၣ်လံ ပကဆၢသၢပှၤဂၤတၢ်န့ၢ်သါ, ပကဆၢသၢပကစၢ်တၢ်န့ၢ်သါန့ၣ် အိၣ်လၢနၢ်ပှၤ ပတၢ်ဆၢတဲာ်ဖီခိၣ်လီၤ. ပတဲအါတဲစှၤအလီၢ်တအိၣ်လၢၤဘၣ်နီၤ. တဲထဲအံၤ တမ့ၢ်တၢ်ခဲလၢာ်လၢ ယလၢယပှဲၤအဃိ ယဟ့ၣ်ထီၣ်ယတၢ်ထံၣ်တမ့ၢ်ဘၣ်. ဆှီအါဘ့ၣ်မးဒီး ဆှီကပံာ်ဝဲ, ဆှါအါဘ့ၣ်မးဒီး ဆှါကကျၢၤဝဲ, သ့ၣ်ထီၣ်ရိၣ်မးဒီးသ့ၣ်ကကျၢၤ, ဝၣ်ထီၣ်ရိၣ်မးဒီးဝၣ်ကကျၢၤလီၤနီၤ. ပတဂၤန့ၣ်တဝံတၢ်မံဘၣ်နီၤ. တၢ်ဟ့ၣ်ခီဟ့ၣ်နီၤမ့ၢ်ထဲအံၤ, ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.